ကဲ ဂီၤနံၤဟါနၤလၢအဂ့ၤ သမူသကိးပုၢ်ဝဲၢ်နီၢ်ကၠီ, အဒ့မုၣ်ဒ့ခွါမိၢ်ပၢ်သရၣ်သမါ, ဒီးခိၣ်နၢ်, ပှၤလၢအဟ့ၣ်ဂံၢ်ဘါယၤလၢ channel ဖျၢၣ်တဂၤလၢ်လၢ်, မ်သုကအိၣ်ဆူၣ်အိၣ်ချ့ဘၣ်မုာ်သးဖှံ, ဒီး ပကတဲလဲၣ်, အိၣ်ဆူၣ်အိၣ်ချ့ကိးဂၤဒဲးန့ၣ် မ့ၢ်ဝဲဒၣ်တၢ်လၢ ယအဲၣ်ဒိးဆၢဂ့ၤဆၢဝါ ဒီးဆၢမုၢ်လၢ်န့ၣ်လီၤ. တၢ်တၢတၢတခါလၢယအဲၣ်ဒိးတဲအီၤန့ၣ် မ့ၢ်ဝဲဒၣ်တၢ်မနုၤလဲၣ်န့ၣ်, အဝဲသုးက့ဃု, အဝဲန့ၣ်န့ၣ် တၢ်ဒုးတၢ်ယၤကစီၣ်လၢလ့က့ၣ်ကိၣ်တခီပၤ, အဝဲန့ၣ်တၢတခါ လ့က့ၣ်ကိၣ်ဒီးမၠးဝတံၣ်တခီပၤ, အဝဲန့ၣ်တၢ်တၢတခါ, ဒီးခံခါတခါန့ၣ် အဝဲယအဲၣ်ဒိးတဲအါထီၣ်က့ၤဝဲဒၣ်လၢ ဖၣ်ပူၣ် အတၢ်ဒုးတၢ်ယၤဒီးအတၢ်ဘၣ်ထွဲ အတၢ်ပိာ်ထွဲအခံသ့ၣ်တဖၣ်န့ၣ်လီၤ. အဝဲတၢ်ခံခါတခါ, ဒီးတၢ်သၢခါတခါ တၢ်ကစီၣ်တၢ်ပိာ်ထွဲလၢအဂုၤအဂၤသ့ၣ်တဖၣ်န့ၣ်လီၤ. အဝဲတၢ်ကစီၣ်တၢတၢတခါန့ၣ် ယဟံးန့ၢ်အီၤဖဲအဝဲန့ၣ်န့ၣ် ခဲသံ media ပူၤလၢအကွဲးလီၤဝဲဒၣ် ဖဲအပူၤကွံာ်ကအိၣ်လီၤတနၣ်ရံၣ်တအိၣ်ဒံးဘၣ်ဟီနီၤ, အဝဲကွဲးလီၤဒၣ်ဒ်လဲၣ်န့ၣ်, တၢ်ဒုးတၢ်ယၤလၢအဝဲန့ၣ် ပကတဲလဲၣ်န့ၣ် လၢမၠးဝတံၣ်န့ၣ် ခီဖျိလၢပှၤပ့အီၤ, ဒီးအဝဲန့ၣ်န့ၣ် တၢ်ဒုးတၢ်ယၤဆူၣ်အဃိသတးန့ၣ်န့ၣ် ပယီၤခဲန့ၣ် ခးဝဲဒၣ်ကျိဖးဒိၣ် ပယီၤအသုးရ့ၣ်နီၣ်ဂံၢ်လၢမ့ၢ်ဒၣ် နံၣ်ငါခိၣ်မ့ၢ်နီၤ, နံၣ်ခိၣ်ငါ sorry, နံၣ်ခိၣ်ငါန့ၣ် အဝဲခးလီၤဒၣ်ကျိဖးဒိၣ်လၢသဝီပူၤ, ဒီးပထံၣ်ဘၣ်လၢ ဒူသဝီသ့ၣ်တဖၣ်န့ၣ် ဘၣ်ဟးဂူာ်ဟးဂီၤ ဒီးအူသံကဲၤသံဝဲဒၣ်န့ၣ်လီၤ. ဒီးပှၤခးတၢ်ဟီန့ၣ် အဝဲဟဲခးဃုာ်စ့ၢ်ကီးဝဲဒၣ်ဒီးကဘီယူၤန့ၣ်လီၤ. ဒ်ပတဲတ့ၢ်အသိးလီၤ လၢခီဖျိလၢပှၤမၤန့ၢ်အတၢ်လီၢ်တၢ်ကျဲသ့ၣ်တဖၣ် အိၣ်ဒီဖုဒီဂီၢ်အဃိသတးဒီးလၢအဂီၢ်ဒီး အဝဲကဲထီၣ်ဝဲဒၣ်တၢ်တခါလၢ အတၢ်ဘၣ်တမုာ်ဘၣ် ဒီးအတၢ်ဘၣ်ဒိအသူၣ်အသးအဃိသတးန့ၣ်န့ၣ် အဝဲ ပကတဲလၢအဝဲန့ၣ်န့ၣ် ပကတဲလၢအဝဲန့ၣ်န့ၣ် အဝဲဟးခးတယုၢ်ဝဲဒၣ်ကျိဖးဒိၣ်န့ၣ်လီၤ. ဒီးလၢအခးတယုၢ်ဒၣ်ကျိဖးဒိၣ်အဃိသတးန့ၣ် ပထံၣ်ဘၣ်လၢဟံၣ်ဃီတနီၤနီၤ ဒီးဘၣ်ဝဲဒၣ်ပှၤထံဖိကီၢ်ဖိတနီၤနီၤန့ၣ် အိၣ်ဝဲဒၣ်အါမး, ဒီးတၢ်ဒုးတၢ်ယၤခဲအံၤဒီး မ့ၢ်တဲလၢသူမှဲကၢၢ်ခိၣ်န့ၣ် ဆူၣ်လီၤ. အဃိသတးန့ၣ်ဒီး ပကတဲလၢမၠးဝတံၣ်မတၤဖဲန့ၣ် လ့က့ၣ်ကိၣ်ဒီးတၢ်ဒုးအိၣ်လီၤ နာ်က့လၢလ့က့ၣ်ကိၣ်ပလူသ့ၣ်တဖၣ်န့ၣ် ခီဖျိလၢပယီၤတအိၣ်လၢၤဘၣ်အဃိသတးန့ၣ် တၢ်ဒုးတၢ်ယၤတအိၣ်လၢၤဘၣ်န့ၣ်လီၤ. မ့ၢ်တဲတၢ်ကတိၤလၢ နာ်က့အီၤန့ၣ် မ့မ့ၢ်လၢ အဝဲပယီၤဗျူဟာကုန်း ဒီး အဝဲမၠးဝတံၣ်ဃီဒီးခီဖျိလၢ အဝဲ ဂံၢ်အဘါအိၣ်ဒံးအဃိသတးန့ၣ်ဒီး အဝဲကဲထီၣ်ဝဲဒၣ်တၢ်တခါလၢ တၢ်ဒုးတၢ်ယၤန့ၣ်အိၣ်ဒံးဝဲဒၣ်န့ၣ်လီၤ. အဝဲန့ၣ်န့ၣ် တၢ်ကစီၣ်လၢယအဲၣ်ဒိးပာ်ဖျါတၢတခါ လၢတနံၤညါအံၤ လၢအဘၣ်ဃးဒီး သင်္ဃန်းညီနောင်မ့ၢ်ဂ့ၤ မၠးဝတံၣ်အတၢ်ဂ့ၢ်တၢ်ကျိၤန့ၣ်လီၤ. ဒီးတၢ်ခံခါတခါန့ၣ် ယထံၣ်လၢအဝဲ ပှၤကွဲးလီၤလၢ Facebook တဂၤ အဝဲဘၣ်ဃးလၢဖၣ်ပူၣ်တၢ်ဒုးန့ၣ်မ့ၢ်နီၤ. ဖၣ်ပူၣ်တၢ်ဒုးန့ၣ် ကွဲးလီၤဝဲဒၣ်န့ၣ် အခါဒုးအိၣ်ဒၣ်လၢအသိသးဆဲးလီၤမ့ၢ်နီၤ. အဝဲဖၣ်ပူၣ်တၢ်ဒုးန့ၣ် ခီဖျိလၢပယီၤသုးသ့ၣ်တဖၣ်န့ၣ် ဘၣ်ဒိဘၣ်ထံး ဒီးဘၣ်သံဘၣ်ပှၢ် ဒီးအတၢ်ကီတၢ်ခဲအိၣ် ဒီးစခါလၢရ့ဒိၣ်န့ၣ်အတၢ်လီၤ ပှၤကညီမၤန့ၢ်က့ၤဝဲ လၢတၢ်ဂ့ၢ်န့ၣ်အဃိသတးန့ၣ်န့ၣ် အဝဲကဲထီၣ်ဝဲဒၣ်တၢ်ကီတၢ်ခဲ ဒီးကဲထီၣ်ဝဲဒၣ်တၢ် ခါဃီန့ၣ်လၢအဂီၢ်မ့ၢ်နီၤ. ကဲထီၣ်ဝဲဒၣ်တၢ်ကီတၢ်ခဲ ဒီးကဲထီၣ်တၢ်သံတၢ်ပှၢ်ဒီး တၢ်လီၤမုၢ်လီၤမၢ်လၢအဂီၢ်အဃိသတးန့ၣ်န့ၣ် ခဲအံၤဒီးကခးပှၤတၢ်ပၢၢ်ဆၢဖုအီၤဒီးတထံၣ်ဝဲဝဲ ခးဝဲအီၤဒီးခးဝဲတဘၣ်ဘၣ် အတၢ်အိၣ်ဖဲလဲၣ်ဖဲလဲၣ်ကယဲၢ်တဘၣ်မ့ၢ်နီၤ. နာ်က့အီၤန့ၣ် ထဲတမံၤလၢ အဝဲသ့ၣ်ညါဝဲဒၣ်လၢ ထံဖိကီၢ်ဖိကမျၢၢ်သ့ၣ်တဖၣ်န့ၣ် လဲၤစံၣ်အိၣ်တၢ်လီၢ်ဖဲလဲၣ် ဒီးမၤဒ်လဲၣ်န့ၣ် အဝဲဟးခးဝဲဒၣ်တၢ်လၢ ဒူသဝီ အဃိးအဃၢၤလၢတၢ်လီၢ်အဂုၤအဂၤသ့ၣ်တဖၣ်န့ၣ်လီၤ. ဒီးလၢတၢ်ဂ့ၢ်အဃိသတးန့ၣ်ဒီး ကဲထီၣ်ဝဲဒၣ်တၢ်ကီတၢ်ခဲ ဒီးကဲထီၣ်ဝဲဒၣ်တၢ် ကွၢ်ဆၢၣ်မဲာ်တခါလၢ ထံဖိကီၢ်ဖိသ့ၣ်တဖၣ်အဂီၢ်လီၤ. ပထံၣ်ဘၣ်လၢ ပှၤဘၣ်ကီဘၣ်ခဲတနီၤနီၤန့ၣ် ခီဖျိလၢကဘီယူၤခးတၢ်ဒံးအဃိသတးန့ၣ်န့ၣ် တုၤဝဲဒၣ်လၢ တၢ်အိၣ်ကဒုအလီၢ် လၢမဲၢ်ရမူၣ်တနီၤမ့ၢ် မဲၢ်လးအူတနီၤမ့ၢ်လၢ အဝဲန့ၣ် ပကတဲလၢ အံတိာ်ထးတနီၤန့ၣ် တၢ်ကစီၣ်တနီၤနီၤဟးထီၣ်လံမ့ၢ်နီၤ. အဝဲန့ၣ်န့ၣ်မ့ၢ်ဝဲဒၣ်တၢ်တခါလၢ ပအဲၣ်ဒိးတဲ ဒီးပအဲၣ်ဒိးဒုးသ့ၣ်ညါ ပာ်ဖျါထီၣ်က့ၤန့ၣ်လီၤ. အဃိသတးန့ၣ်ဒီး မ်ပကမၤစၢၤမ့ၢ်တသ့နးနီတမံၤ ဟဲတမံၤ သ့ၣ်နီၣ်ဘၣ်ပသိၣ်ဒူသိၣ်မှံၤ, သ့ၣ်နီၣ်ဘၣ်ပထံခိၣ်ကီၢ်နၢ်လၢအဂ့ၤအဝါသ့ၣ်တဖၣ်, ဒီးသ့ၣ်နီၣ်ဘၣ်ပကမျၢၢ်လၢအဘၣ်စံၣ်ထီၣ်စံၣ်လီၤသ့ၣ်တဖၣ်, တဂၤလၢအလီၢ်ကျဲသနၢၣ်ဒၣ်ဝဲ လၢတၢ်လီၢ်ကိးတီၤဒဲးန့ၣ် မ့ၢ်ဝဲဒၣ်တၢ်လၢယမုၢ်လၢ်လီၤ. ပအိၣ်လၢအလီၢ်ယံၤမ့ၢ်ဂ့ၤ, ပအိၣ်လၢအလီၢ်ဘူးမ့ၢ်ဂ့ၤ, ထဲတမံၤပကလုၢ်မ့မ့ၢ်တမံၤဃီ, ပစုတၢ်မၤမ့မ့ၢ်တမံၤဃီန့ၣ် မ့ၢ်ဝဲဒၣ်တၢ်တခါလၢ အဝဲန့ၣ်န့ၣ် ကဒုးသးခုပှၤကလုာ်လၢခါဆူညါလီၤ. တၢ်ဘျုး မ်သုအိၣ်ဆူၣ်အိၣ်ချ့ကိးဂၤဒဲးန့ၣ်တက့ၢ်.